ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ဝဲဒၣ်တၢ်ကစီၣ်တခါလၢ สำนักข่าวชายขอบ နီၤ, ယိၤကိးဝဲဒၣ်လၢ အဝံသးစူၤ ကီၤလၤဝါကိးဝဲဒၣ်လၢ Transborder News, တၢ်ကစီၣ်တခါအံၤန့ၣ် สำนักข่าวชายขอบ ကွဲးလီၤဝဲဒၣ်လၢလါထီၣ် 11 သီဖဲမဟါတနံၤလံ, ဖဲ 11 11 2022 နီၤ, တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ထီတစဲးဖိနီၤ, ကွဲးဝဲဒၣ်လၢယိၤကျိာ်တဲဝဲဒၣ်လၢ อดีตนายทหารนักบินพม่าแฉกลรบกองทัพตัดมะดอ มุ่งโจมตีฝ่ายต่อต้านกลางคืนหรือเช้า ไม่สนใจความเสียหายของพลเรือน ขยี้ทุกพื้นที่ที่มีการรวมกลุ่มของฝ่ายต่อต้าน ระบุ PDF NUG ต้องปรับแผนต่อสู้ เชื่อแล้งนี้การโจมตีทางอากาศหนักขึ้น အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ကွဲးဝဲဒၣ်ထီတစဲးဖိနီၤ, တဲဝဲဒၣ်လၢပယီၤသုး ပှၤနီၣ်ကဘီယူၤလီၢ်လံၤတဂၤ ပာ်ဖျါထီၣ်ဝဲဒၣ်တၢ်လၢတၢ်မဒီးပယီၤသုးတဖုအံၤန့ၣ် အဝဲနုာ်လီၤခးဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ် လၢမုၢ်နၤခီ ဒီးလၢမုၢ်ဝါထီၣ်တဲဝဲဒၣ်, အခီပညီမုၢ်ဝါဝါတဝီဝါ, မုၢ်နၤခီဒီးမုၢ်ဝါထီၣ်, ဒီးတဲဝဲဒၣ်အတၢ်လဲၤခးလီၤန့ၣ် တကနၣ်ဃုာ်ဝဲဒၣ်ပှၤသဝီဖိသ့ၣ်တဖၣ် အသးသမူဘၣ်, ဒီးအဝဲဒၣ်ကမၤဟးဂီၤဝဲဒၣ်တၢ်လီၢ်လၢပှၤလၢအထီဒါအီၤသ့ၣ်တဖၣ်န့ၣ် အအိၣ်တၢ်လီၢ်ကိးတီၤဒဲးလီၤ. အခီပညီန့ၣ်ဒီး ပှၤကမျၢၢ်မ့ၢ်ဂ့ၤ, ပှၤသုးအိၣ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ, အသုဝဲတကနၣ်ဃုာ်ဘၣ် ခးလီၤထူထူလီၤတဲဝဲ. အဃိသတးန့ၣ် အဝဲစံးဝဲဒၣ်လၢ PDF ဒီး NUG န့ၣ် အသုဝဲသ့ၣ်တဖၣ် ကဘၣ်ဆီတလဲက့ၤတၢ်ဒုး ပကတဲဒ်လဲၣ် အမဲာ်သၣ်နီၤ, ဒ်သိးဒီးနမၤလၢအပူၤကွံာ်အသိးန့ၣ် တကဲထီၣ်လၢၤဘၣ် အဲၣ်ဒိးတဲဝဲဒၣ်ကန့ၣ်နီၤ, ဒီးအဝဲဒၣ်နာ်ဝဲဒၣ်လၢတဲဝဲ တၢ်ယီၤထီၣ်အံၤန့ၣ် တၢ်ဒုးသ့ၣ်တဖၣ် ကဆူၣ်ထီၣ်ဝဲဒၣ်န့ၣ်လီၤ. တၢ်ဒုးကဆူၣ်ထီၣ်န့ၣ် ခီပညီကဆူၣ်ထီၣ်ဝဲဒၣ်လၢကလံၤကျါအတၢ်ဒုးနီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ ထီတစဲးဖိ, ဒီးတၢ်ကစီၣ်တခါန့ၣ် ကွဲးဝဲဒၣ်ထီတစဲး ဘၣ်ဆၣ်နာ်က့ ယကဂုာ်ကျဲးစၢးတဲလၢအဖုၣ်နီၤ, ယကလဲၤတလၢကွံာ်ဘၣ်တကုာ်ကုာ်နီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်ဖဲအဆိအချ့ဖဲအပူၤကွံာ်န့ၣ် Irrawaddy အတၢ်ကစီၣ် လဲၤသံကွၢ်ဝဲဒၣ် Doctor Mimi Win တဂၤနီၤ, အဝဲဒၣ်မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့တဂၤ, အဝဲသိၣ်လိတၢ်န့ၣ် ကိးဝဲဒၣ်လၢ Hawaii Asia Pacific Center နီၤ for Security Student နီၤ, အဝဲသိၣ်လိတၢ်လၢကၠိအဝဲန့ၣ်အပူၤ, ဒီးအဝဲအပူၤကွံာ်န့ၣ် မ့ၢ်စ့ၢ်ကီးဝဲဒၣ် အမဲရကၤအသုးစ့ၢ်ကီးနီၤ, အဝဲကွဲးဝဲဒၣ် ပကတဲဒ်လဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဝံၤဘျီန့ၣ်ဒီး Irrawaddy အတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် ဒီးပယီၤသုးလီၢ်လံၤတဂၤ ကိးဝဲဒၣ်အမံၤလၢ စ့ထူအီၤ နီၤ, တၢ်တဂၤအံၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် ဘၣ်ထွဲဘၣ်ဃးလိာ်သးဒီး အတၢ်လဲၤခီဖျိဒီးတၢ်ဂ့ၢ်တၢ်ကျိၤလၢအဝဲကဲထီၣ်ဝဲဒၣ်အသးလၢကီၢ်ပယီၤပူၤဖဲခဲခါအံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤခံဂၤအံၤန့ၣ်နီၤ အဝဲဒၣ် Doctor Mimi Win တဂၤ ဒီးအဝဲဒၣ်စ့ထူအီၤတဂၤ ခံဂၤလၢာ်န့ၣ် အတၢ်ထံၣ်လီၤပလိာ်လိာ်သးနီၤ, ဘၣ်ထွဲဘၣ်ဃးလိာ်သးဒီးပယီၤသုး အတၢ်ဒုးဝဲဒၣ် ပှၤလၢအထီဒါအီၤသ့ၣ်တဖၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဝဲဒၣ်တဲဝဲဒၣ် ဘၣ်မနုၤဃိသတးလဲၣ် ဖဲအပူၤကွံာ်န့ၣ်နီၤ ထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် နုာ်လီၤခးဝဲဒၣ်တၢ်လၢကဘီယူၤဒီး ခးလီၤတၢ်ဒီးကဘီယူၤလၢကညီကီၢ်နီၤ လၢစကဲ လၢကခ့ၣ် ဒီးလၢကရံၣ်နံၤတကပၤနီၤ. အဃိသတးဒီးန့ၣ် တဲဝဲဒၣ်လၢ Doctor Mimi Win တဂၤအံၤန့ၣ် အဝဲတဲဝဲဒၣ် သးနာ်နီၤ လၢပယီၤသုးန့ၣ် ကသူဝဲဒၣ်ကလံၤကျါအတၢ်ဒုးအါထီၣ် ဘၣ်မနုၤဃိသတးလဲၣ် တဲဝဲဒၣ် တၢ်လၢအအိၣ်ဒီးပယီၤသုးခဲခါအံၤန့ၣ် မ့ၢ်ဒၣ်ကလံၤကျါအတၢ်ဒုးထဲတခါလီၤ. အဝဲတဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ်ဒီး အဝဲစံးကဒီးဝဲဒၣ် Doctor Mimi Win န့ၣ် တဲဝဲဒၣ်လၢတၢ်လၢပယီၤသုးန့ၣ် အကမၤနၢၤဝဲဒၣ်ကလုာ်ဒူၣ်သ့ၣ်တဖၣ် ပှၤစိာ်တၢ်စုကဝဲၤသ့ၣ်တဖၣ်လၢခူသူၣ်ခိၣ်အတၢ်ဒုးန့ၣ် မၤနၢၤဝဲဒၣ်တန့ၢ်တသ့လၢၤဘၣ်. ယိၤကွဲးဝဲဒၣ်ကအံၤ พวกเขาไม่สามารถชนะบนภาคพื้นดินได้อีกต่อไป ရှဲရှဲလီၤ. နီၤ ပယီၤသုးန့ၣ် ကမၤနၢၤကလုာ်ဒူၣ်ပှၤစိာ်တၢ်စုကဝဲၤ ကမၤနၢၤပှၤကညီ ကမၤနၢၤကဆ့ကယါသ့ၣ်တဖၣ်န့ၣ် မၤနၢၤဝဲဒၣ်လၢခီၣ်နီၤ ခူသူၣ်ခိၣ်အတၢ်ဒုးတန့ၢ်လၢၤဘၣ်. အဃိသတးန့ၣ် ခဲခါအံၤန့ၣ် တၢ်လၢအအိၣ်တ့ၢ်က့ၤထဲတမံၤ ဒီးပယီၤသုးန့ၣ် မ့ၢ်ဝဲဒၣ် နီၤ ကလံၤကျါအတၢ်ဒုးန့ၣ်လီၤ. အဃိသတးန့ၣ် နီၤ အသုဝဲသ့ၣ်တဖၣ်န့ၣ် ကဘၣ်သူဝဲဒၣ်ကလံၤကျါအတၢ်ဒုး ဘၣ်ဆၣ်သနာ်က့ Doctor Mimi Win တဲဝဲဒၣ်လၢကလံၤကျါအတၢ်ဒုးန့ၣ် အိၣ်ဒီးအလုၢ်ပှ့ၤ အိၣ်ဒီးအကလံၤသ့ၣ်တဖၣ်လၢအပှ့ၤဒိၣ်နီၢ်မး. တ တၢ်ထီၣ်ခးတၢ်တဘျီန့ၣ် ကဘၣ်သူဝဲဒၣ် dollar ခံကလီၢ် တုၤလၢသၢကလီၢ်ယဲၢ်ကလးညါ တဲဝဲဒၣ် dollar နီၤ တမ့ၢ်လၢစ့ယိၤဘၣ်. တဝီန့ၣ် ခံကလီၢ်တုၤလၢသၢကလီၢ်ယဲၢ်ကလးနီၤ. အဃိသတးန့ၣ် တဲဝဲဒၣ် ဒိးသန့ၤထီၣ်သးစ့ၢ်ကီးဒီးတၢ်စုကဝဲၤ ကျိချံမျိာ်သၣ်လၢပယီၤသုးခးလီၤဝဲဒၣ်သ့ၣ်တဖၣ်စ့ၢ်ကီး. အဃိသတးန့ၣ် Doctor မံမံဝံ တဲဝဲဒၣ်လၢတၢ်အိၣ်သးမုၢ်ကျိၤဝဲၤကွာ်ခဲခါအံၤနီၤ သးနာ်လၢပယီၤသုးကမၤဝဲဒၣ်ကလံၤကျါတၢ်ဒုးန့ၣ် ကန့ၢ်ဒံးပှဲၤနံၣ်ပှဲၤလါလဲၣ်. အခီပညီန့ၣ် အဲၣ်ဒိးတဲဝဲဒၣ်အတၢ်န့ၣ် ဘၣ်ဒီးအနံၣ်အလါတအဲၣ်ထီလၢၤဘၣ်ပၠးလဲၣ် တဲဝဲဒၣ်ကကန့ၣ်နီၤ. ဘၣ်မနုၤဃိသတးလဲၣ်န့ၣ်ဒီး တၢ်ထီၣ်ခးတဘျီဘျီန့ၣ် အိၣ်ဒီးအပှ့ၤအကလံၤလၢအဒိၣ်နီၢ်မးန့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်သံကွၢ်ဝဲဒၣ်တၢ်ခးတၢ်လီၤတၢ်နီၤ လၢကလံၤကျါအံၤန့ၣ် ကဘၣ်ဒိဘၣ်ထံးပှၤသဝီဖိဒ်လဲၣ်ခီလဲၣ်နီၤ. တခါဒံးက့ၤ တဲဝဲဒၣ်ခါခါအံၤနီၤ ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ဒ်အမ့ၢ်ဝဲဒၣ် PDF မ့ၢ်ဂ့ၤ ကညီမ့ၢ်ဂ့ၤ ကချ့ၣ်ကယာ်သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အသုဝဲသ့ၣ်တဖၣ်န့ၣ်ဒီး အကျိၣ်စ့ဒီးတဘၣ်ဂီၢ်က့ၤဘၣ်နီၤ. ဝံၤဘျီန့ၣ်ဒီး တၢ်စုကဝဲၤသ့ၣ်တဖၣ် တမ့ၢ်လၢကလၢပှဲၤက့ၤဘၣ်နီၤ. အဝဲဒၣ် Doctor မံမံဝံ န့ၣ် တဲဝဲဒၣ်လၢမၤတဘၣ်ဘၣ်နီၤ တၢ်ဒုးတၢ်ယၤဒ်အံၤသ့ၣ်တဖၣ်န့ၣ် ကဘၣ်လဲၤသးခါဆူညါကွ့ၢ်ကွ့ၢ်လီၤ. ဒီးတၢ်နာ်တဖၣ်ပှၢ်လၢပယီၤသုးသ့ၣ်တဖၣ်ဒ်သူဝဲဒၣ်တၢ်စုကဝဲၤလၢကလံၤကျါနီၤ ဒ်နာ်ထီၣ်ဒ်ဘၣ်ဒိပှၤကမျၢၢ်သ့ၣ်တဖၣ်အါထီၣ်န့ၣ် ပှၤသးဟ့အီၤသနာ်က့ ကဒံအိၣ်အါထီၣ်ဝဲဒၣ်ရုၢ်ရုၢ်စ့ၢ်ကီးန့ၣ်လီၤ. အဝဲန့ၣ် Doctor မံမံဝံ အဝဲတဲဝဲဒၣ်လိၤလိၤလီၤ. အခီပညီန့ၣ် နမ့ၢ်မၤဒ်အံၤန့ၣ် ပှၤသဝီဖိသ့ၣ်တဖၣ်န့ၣ် ဒ်သးဟ့နၤရုၢ်ရုၢ်လီၤ. နတဘၣ်မုၢ်လၢ်တဂ့ၤလၢပှၤကအဲၣ်နၤကွံနၤအါထီၣ်န့ၣ် လဲၤသးတသ့ဘၣ် ပှၤအဲၣ်နၤကစှၤလီၤဃီ. အဝဲတဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်လၢ ပယီၤသုးသ့ၣ်တဖၣ်အတၢ်နုာ်လီၤခးဝဲဒၣ်န့ၣ်ဒီး ကမၤဝဲဒၣ်ဆူၣ်ထီၣ်နီၤ. ဝံၤဘျီန့ၣ်ဒီး တၢ်လၢအခးလီၤဝဲဒၣ်ခါခါအံၤန့ၣ် တဲဝဲဒၣ်လၢတကနၣ်ဃုာ်ဝဲဒၣ်ပှၤသးသမူလၢၤဘၣ်နီၤ. ကွၢ်ဖဲလီၤအခီပညီကလုာ်ဒူၣ်ဖဲလဲၣ်တဒူၣ်လဲၣ် အဒိကညီကလုာ် မ့ၢ်ထီဒါယၤမ့ၢ်ယၤ ယခးသုးမ့ၢ်တဘၣ်ဘၣ် ယခးလီၤကညီကလုာ်အဒၢးအလီၢ်လီၤ. ဒ်သိးဒီးပယီၤသုးမၤဝဲဒၣ်ခါခါအံၤန့ၣ်လီၤ. ခးလီၤနၢ်စံၣ်နၢ်ကိၤတၢ်လၢပှၤဒၢးပှၤလီၢ်လၢပှၤဒူပှၤသဝီ မၤဝဲဒၣ်လၢကလံၤကျါဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် Doctor မံမံဝံ တဲဝဲဒၣ်လၢ တၢ်လၢ ပကထီဒါဝဲဒၣ်ပယီၤသုးအတၢ်ထီၣ်ဒုးလၢကလံၤကျါန့ၣ်ဒုးတဲဝဲဒၣ် ပမ့ၢ်ဘၣ်ကွၢ်န့ၣ် မ့မ့ၢ်ဒုး တၢ်ကီတၢ်ခဲဒုးအိၣ်ဒုးအိၣ်အါဒိၣ်မးစ့ၢ်ကီးတဲဝဲဒၣ်. ဘၣ်ဆၣ်နာ်က့ဒီး ပမၤတသ့ဘၣ်ဒုးတမ့ၢ်ဘၣ် ပမၤသ့ ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢကဘီယူၤကယူၤထီၣ်ကဟဲခးလီၤတၢ်သ့အဂီၢ်န့ၣ် ကဘၣ်ဒိးသန့ၤထီၣ်သးတၢန့ၣ် ပှၤနီၣ်ကဘီယူၤကဘၣ်အိၣ် ခံခါတခါန့ၣ် ကဘီယူၤအသိကဘၣ်အိၣ် သၢခါတခါန့ၣ် ကဘီယူၤအပီၣ်အလီသ့ၣ်တဖၣ် ကျိချံမျိာ်သၣ်လၢကဘၣ်ဆွံထီၣ်ဝဲဒၣ်လၢကဘီယူၤပူၤကဘၣ်အိၣ် ဝံၤဘျီန့ၣ် ဆူမဲာ်ညါတခါန့ၣ် လွံၢ်ခါတခါန့ၣ် ကဘီယူၤအခီၣ်ပၣ်နာ်က့ကဘၣ်အိၣ် အခီၣ်ပၣ်အခီၣ်ရံၣ်မ့ၢ်တအိၣ်ဘၣ်န့ၣ် နစံၣ်လၢ runway အခိၣ်တသ့ဘၣ်နီၤ. ဝံၤဘျီန့ၣ် အကတၢၢ်တခါန့ၣ် တဲဝဲဒၣ် runway လၢကဘီယူၤယူၤထီၣ်ယူၤလီၤဝဲဒၣ်အလီၢ်ကဘၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ် တဲဝဲဒၣ် တၢ်ဒိးသန့ၤထီၣ်သးယဲၢ်မံၤအံၤန့ၣ် မ့ၢ်ဘၣ်တၢ်မၤတံာ်တာ်အီၤတခါခါန့ၣ် ကဘီယူၤဒုးသုးသ့ၣ်တဖၣ်အံၤန့ၣ် ယူၤထီၣ်ဝဲဒၣ်တသ့စ့ၢ်ကီးဘၣ်န့ၣ်လီၤ. အခီပညီအဝဲအဲၣ်ဒိးဟ့ၣ်ကူၣ်ဝဲဒၣ်ပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဟဲက့ၤဆိကမိၣ် ပၠးကွၢ်တၢ်ယဲၢ်မံၤန့ၣ် အခီပညီနမၤတံာ်တာ်မ့ၢ်န့ၢ်တခါခါ ကဘီယူၤအခီၣ်ပၣ် မ့ၢ်ဟးဂူာ်ဟးဂီၤ ကူၣ်ထီၣ်ဖးလီၤကျဲတဘိဘိဧါ. ကဘီယူၤခီၣ်ပၣ်မ့ၢ်တအိၣ်ဘၣ် လီၤတံၢ်န့ၣ် ကဘီယူၤဒုးသုးသ့ၣ်တဖၣ်န့ၣ် ကဝါလၢဟုးဖၢယူၤထီၣ်တသ့ဘၣ်. ဝံၤဘျီန့ၣ် တၢ်ပီၣ်တၢ်လီကျိချံမျိာ်သၣ်သ့ၣ်တဖၣ် မ့ၢ်ဘၣ်တၢ်မၤဟးဂူာ်ဟးဂီၤကွံာ်အတၢ် နကယူၤထီၣ်လိာ်ကွဲကန့ၣ် နကျိချံမျိာ်သၣ်တအိၣ်ဘၣ် နယူၤထီၣ်တသ့စ့ၢ်ကီးဘၣ်. အသိမ့ၢ်တအိၣ်ဘၣ်န့ၣ် နယူၤတသ့စ့ၢ်ကီးဘၣ်. ဝံၤဘျီန့ၣ် ပှၤနီၣ်ကဘီယူၤမ့ၢ်တအိၣ်ဘၣ်န့ၣ် နကဘီယူၤန့ၣ် ယူၤထီၣ်ဝဲဒၣ်တသ့စ့ၢ်ကီးဘၣ်. ဒီးလၢအကတၢၢ်န့ၣ် ကဘီယူၤစံၣ်တၢ်အလီၢ်ကိးဝဲဒၣ်လၢ runway မ့ၢ်တအိၣ်ဘၣ် runway မ့ၢ်ဟးဂီၤ နကဘီယူၤယူၤထီၣ်ဝဲဒၣ်တသ့စ့ၢ်ကီးဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤလၢအထီဒါပယီၤသုးသ့ၣ်တဖၣ် PDF မ့ၢ်ဂ့ၤ ကညီမ့ၢ်ဂ့ၤ ကချ့ၣ်ကယါတလၢၤသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ် နတလိၣ်အိၣ်ခိးအဝဲဒၣ်တၢ်စုကဝဲၤလၢနကထီဒါ ကဘီယူၤဒုးသုးသ့ၣ်တဖၣ်အံၤဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် နကဘၣ်အိၣ်ဒီးတၢ်ရဲၣ်တၢ်ကျဲၤ မူးမူးနီၢ်နီၢ် လၢနကဘၣ်မၤဒ်န့ၣ်ဒ်န့ၣ် နကဘၣ် plan လီၤဃာ် ကၠၢ်ကၠၢ်နးနး တဲဝဲဒၣ်နီၤ. ဒီးတဲဝဲတၢ်ထံၣ်လၢခဲခါအံၤန့ၣ် ကလုာ်ဒူၣ်သ့ၣ်တဖၣ်ကဘၣ်မၤသကိးတၢ်လီၤ. တဘၣ်အိၣ်လၢတဂၤကစၢ်လီၤ တဂၤကစၢ်လီၤ ဒုးအလဲၤသးတသ့လၢၤဘၣ် တဲဝဲ. တၢ်မၤနၢၤ ကဘၣ်ဒိးသန့ၤထီၣ်သးလၢတၢ်ပာ်ဖှိၣ် တၢ်ကဲထီၣ်သးတပူၤဃီတမံၤဃီ အန့ၣ်မးန့ၣ် တဲဝဲဒၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်ပာ်ထီၣ်သးခါဆူညါကသ့ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် Doctor မံမံဝံန့ၣ် တဲကဒီးဝဲဒၣ်လၢ ပှၤကီၢ်ပယီၤလၢအအိၣ်လၢကီၢ်ချၢသ့ၣ်တဖၣ်နီၤ ဝံသးစူၤတဲဝဲဒၣ် မၤသီၣ်န့ၢ်သးတၢ်ကလုၢ်တခါအံၤတစဲးဖိ, အခီပညီန့ၣ် သးတၢ်ဒိး interview လိာ်သးတခါအံၤန့ၣ် ဝံသးစူၤနီၤ သုရှဲစၢၤ သုတဲစၢၤသးမ့ၢ်အါတစဲးဖိ ဒ်သိးဒီးသးကလုၢ်လၢသးစံးတၢ်ကတိၤတဘျီညါအံၤန့ၣ် ကသီၣ်ဒိၣ်ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်နီၤ ဒ်သိးဒီးတဲဝဲဒၣ် ပကတဲတ့ၢ်မး တုၤမ့ၢ်လၢသီၣ်ဒိၣ်ထီၣ်လၢဟီၣ်ခိၣ်ဒီဖျၢၣ်ဘျီန့ၣ်ဒီး ထံကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်န့ၣ် ကပာ်သူၣ်ပာ်သးဘၣ်ဃးဒီးတၢ်ဂ့ၢ်တၢ်ကျိၤလၢသးတဲသ့ၣ်တဖၣ်အံၤန့ၣ်တက့ၢ်. အခီပညီန့ၣ် ကဘၣ်ဒိးသန့ၤထီၣ်သးလၢ ပှၤကဘၣ်ရှဲတီၤ ပှၤကဘၣ်တဲ အါထီၣ်ခါဆူညါ ဒ်သိးဒီး အဝဲဒၣ်သးတၢ်ကလုၢ်သ့ၣ်တဖၣ်န့ၣ် ကဟူထီၣ်သါလီၤအဂီၢ်တက့ၢ်. ကဲ လဲၤကဒါဒီးလၢပယီၤ ပှၤနီၢ်ကဘီယူၤလီၢ်လံၤတဂၤ ပယီၤသုးလီၢ်လံၤတဂၤ အမံၤဝဲဒၣ်လၢ စ့ထူအီၣ်န့ၣ်ဒီး အဝဲဒၣ်မ့ၢ်ဝဲပှၤတဂၤလၢခဲခါအံၤန့ၣ် လဲၤက့ၤအတၢ်ဆိကမိၣ်လံလၢညါန့ၣ် ဒုးမၤတၢ်လၢပယီၤသုးဘၣ်ဆၣ်ခဲခါအံၤန့ၣ် အဝဲဒၣ်ဟဲက့ၤထီဒါက့ၤဝဲဒၣ်ပယီၤသုးနီၤ. အဝဲစ့ထူအီၣ်တဂၤအံၤန့ၣ် အဝဲတၢ်ထံၣ်လီၤပလိာ်လိာ်သးဒီး ဝံဝံ မံမံဝံ စ့ၢ်ကီးနီၤ ဘၣ်ဃးလိာ်သးဒီးတၢ်ဒုးတၢ်ယၤလၢဆၢကတီၢ်ခါအံၤ ဒီးတၢ်နးသပှၢ်ပှၢ်တဲဝဲဒၣ်တၢ်ယီၤထီၣ်လၢအတုၤဃီၤဆၢကတီၢ်ခဲခါအံၤန့ၣ် ပယီၤသုးသ့ၣ်တဖၣ်န့ၣ် ကသူဝဲဒၣ်နီၤ ကလံၤကျါတၢ်ဒုးအါထီၣ်ဘၣ်မနုၤအဃိသတးလဲၣ် တဲဝဲဒၣ်လၢ မူကပိာ်လိၤန့ၣ် တၢ်ပျီနီၤ တၢ်ပျီနကွၢ်ကၠိလီၤတၢ်ဖျါယံၤဖျါအါ အဃိသတးန့ၣ် ပယီၤသုးသ့ၣ်တဖၣ်န့ၣ် ကဂုာ်ကျဲးစၢးဝဲဒၣ်ဒ်ဆူၣ်ထီၣ်ရုၢ်ရုၢ်လီၤ. တၢ်လီၢ်လၢပယီၤသုးကခးလီၤဝဲဒၣ်န့ၣ် ဒ်အမ့ၢ်ဝဲဒၣ်ကလုာ်ဒူၣ်အသုးကလၢၤအသုးတၢ်လီၢ်သ့ၣ်တဖၣ် ပှၤလၢအထီဒါတၢ်သ့ၣ်တဖၣ် အအိၣ်တၢ်ဆိးတၢ်အလီၢ်နီၤ ပှၤကမျၢၢ်လၢအထီဒါတၢ်သ့ၣ်တဖၣ် အတၢ်အိၣ်တၢ်ဆိးအလီၢ်စ့ၢ်ကီးနီၤ အဝဲဒၣ်လဲၤယၢၤထီၣ်ဝဲဒၣ်ဒ်သိးဒီး ပယီၤသုးလဲၤခးလီၤဝဲဒၣ်တၢ်နီၤ လၢအဝဲဒၣ်အဝံသးစူၤလၢ ဖဲအပူၤကွံာ်န့ၣ် လၢ concert တခါန့ၣ် လၢ KIA န့ၣ် လၢကချ့ၣ်တကပၤန့ၣ် အဃိသတးဒီးန့ၣ် တဲဝဲဒၣ်ပယီၤန့ၣ် အဝဲန့ၣ်စးထီၣ်မၤဝဲဒၣ်တအိၣ်တဘျီဒီးခါဆူညါ တၢ်မၤဒ်အံၤ ပယီၤသ့ၣ်တဖၣ်န့ၣ် တအိၣ်ပတုာ်ဘၣ် ကမၤဝဲဒၣ်ဒ်အံၤ အါထီၣ်ဝဲဒၣ်ကွ့ၢ်ကွ့ၢ် ခီဖျိလၢအသုဝဲသ့ၣ်တဖၣ်တခဲ ပှၤကမျၢၢ်သ့ၣ်တဖၣ်န့ၣ် အသးသမူဘၣ် တခဲဝဲဒၣ်ဘၣ် တဲဝဲနီၤ ဒ်အတၢ်ထံၣ်နီၤ ပာ်ထီၣ်ထီအသးအသိးန့ၣ် ကမၤနၢၤဘၣ်သး ပှၤခဲလၢာ်ကဘၣ်အိၣ်လၢအခီၣ်ယီလီၢ်ဖးလၢ်ကိးဂၤဒဲးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် ကကဲထီၣ်အသး PDF သ့ၣ်တဖၣ် ကလုာ်ဒူၣ်သ့ၣ်တဖၣ်န့ၣ် ကဘၣ်သဂၢၢ်တၢ်ကီတၢ်ခဲတခါအံၤ လီၤတံၢ်လီၤ, လီၤတံၢ်လီၤ ဘၣ်ဆၣ်သနာ်က့ဒီးမၤတဘၣ်ဘၣ်. PDF မ့ၢ်ဂ့ၤ ကလုာ်ဒူၣ်လၢအထီဒါပယီၤသုးသ့ၣ်တဖၣ်မ့ၢ်ဂ့ၤ သုကဘၣ်အိၣ်သ့သ့ဘၣ်ဘၣ် လၢတၢ်ဃံးတၢ်စ့ၤအဆၢကတီၢ်ခါခါအံၤ အခီပညီန့ၣ် လၢသုတၢ်စုကဝဲၤတလၢပှဲၤဘၣ်အကျါ လၢစ့တၢ်ဆီၣ်ထွဲတလၢတပှဲၤဘၣ်အဆၢကတီၢ်ခါ သုကဘၣ်အိၣ်ဒံးသ့သ့ဘၣ်ဘၣ် သးနးပှၢ်ပှၢ်လၢမုၢ်တနံၤန့ၣ် တၢ်ကီတၢ်ခဲလၢသုဘၣ်သဂၢၢ်အီၤခါခါအံၤန့ၣ် ကကဲထီၣ်က့ၤဝဲဒၣ်သရၣ်ဖးဒိၣ် ကသိၣ်လိက့ၤသု ဒ်သိးဒီးသုကအိၣ်မူဒ်လဲၣ် အိၣ်မူကသ့လၢတၢ်ဃံးတၢ်စ့ၤဒ်အံၤသ့ၣ်တဖၣ်အဖီခိၣ် သးနးပှၢ်ပှၢ်လၢ သုကမၤန့ၢ်မၤသ့လၢမုၢ်တနံၤန့ၣ်လီၤ. အတၢ်ကွဲးန့ၣ်နီၢ်ကီၢ်န့ၣ် အိၣ်ဒံးဖးထီညါဘၣ်ဆၣ်နာ်က့ဒီး ယဆိကမိၣ်သးလၢယတတဲလၢၤဘၣ်, ယတဲခဲခါန့ၣ် အမံးနံး 10 ဘျဲၣ်လံ. ဒီးအဃိသတးဒီးန့ၣ်ဒီး အဝဲတဲကဒီးဝဲဒၣ်လၢအကတၢၢ် ယကလဲၤတလၢကွံာ်အတၢ်တဲသ့ၣ်တဖၣ် ယကဟဲကတဲကဒါလၢအကတၢၢ် တဲဝဲဒၣ်ခဲခါအံၤန့ၣ်ဒီး လၢပယီၤတကပၤနာ်က့ ဒိးန့ၢ်ဘၣ်ဝဲဒၣ် helicopter လၢ Russia နီၤ မၤစၢၤအသုဝဲသ့ၣ်တဖၣ် ကိးဝဲဒၣ်လၢ KA 28 နီၤ မ့ၢ်ပှဲၤဘ့ၣ်လဲၤဒုးတဲတဘၣ်ဘၣ် ကိးဝဲဒၣ် submarine hunter helicopter နီၤ ဟ့ၣ်ဝဲဒၣ်ပယီၤသုး ကဲဝဲဒၣ် တၢ်ဟ့ၣ်ကနၢၤဆူပယီၤသုး အဝဲန့ၣ် Russia အီၤခဲလၢာ်လွံၢ်ဘ့ၣ်နီၤ တဲဝဲဒၣ် ဟ့ၣ်ဝဲဒၣ်ပယီၤသုးနီၤ တၢ်ဟ့ၣ်ကနၢၤန့ၣ် လွံၢ်ဘ့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ပယီၤအသုးန့ၣ် ဒိးန့ၢ်ဘၣ်စ့ၢ်ကီးဝဲဒၣ်ကဘီယူၤ Su 300 SME ခဲလၢာ်န့ၣ် ခံဘ့ၣ်ကဒီး ဝံၤဘျီန့ၣ်ဒီး မၢလီၤပှ့ၤကဒီးဝဲဒၣ်လၢတရူး ကိးဝဲဒၣ်ကဘီဒုးသုး jet သ့ၣ်တဖၣ်န့ၣ်မ့ၢ်နီၤ FTC 2000 GD ဝံၤဘျီန့ၣ် Su 30 jet fighter လၢတရူးကီၢ်နီၤ မၢလီၤပှ့ၤကဒီးဝဲဒၣ်န့ၣ်လီၤ. အဃိသတးဒီးန့ၣ် ခဲခါအံၤန့ၣ် တၢ်လၢပယီၤသုးသ့ၣ်တဖၣ် စ့ၢ်ဝဲစါဝဲဒၣ်ဒိၣ်ကတၢၢ် မ့ၢ်ဒၣ်ကဘီဒုးသုးအမျိုးမျိုးန့ၣ်လီၤ. အဃိသတးဒီးအသုဝဲသ့ၣ်တဖၣ်ထံၣ်ဝဲဒၣ် အတၢ်ကဆူးလီၤဟိအိၣ်လံ, အတၢ်မၤနၢၤအကျဲအိၣ်လံ. ကလုာ်ဒူၣ်သ့ၣ်တဖၣ်အံၤန့ၣ် သးထီၣ်ခးအီၤဒုတနၢၤဘၣ်, သးကဘၣ်ပၢၤအီၤလၢကဘီဒုးသုးအတၢ်ဒုးန့ၣ်လီၤ. အဃိသတးန့ၣ် order လီၤဝဲဒၣ် ကဘီယူၤသ့ၣ်တဖၣ်န့ၣ် ကွ့ၢ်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 လီၤ. အဃိသတးန့ၣ် လၢအကတၢၢ်န့ၣ် တဲဝဲဒၣ် ကလုာ်ဒူၣ်သ့ၣ်တဖၣ်ကဘၣ်ပာ်ဖှိၣ်ထီၣ်သး ကဘၣ်အိၣ်မူသ့သ့ဘၣ်ဘၣ် လၢတၢ်ဃံးတၢ်စ့ၤအဆၢကတီၢ်ခါအံၤန့ၣ် သုကျိၣ်စ့တအါဒ်သိးဒီးပယီၤဘၣ်, ထံကီၢ်တအိၣ်ဘၣ်, ပှၤဆီၣ်ထွဲသုတအိၣ်စ့ၢ်ကီးဘၣ်, မ့ၢ်အိၣ်နာ်က့အိၣ်ဒၣ်တၢ်ဘၣ်ခိၣ်ဘၣ်ဒါလီၤ လၢပဒိၣ်အပတီၢ်န့ၣ်ဒီးတအိၣ်ဘၣ်. အဃိသတးန့ၣ် သုသးနၢ်တပှၢ်လၢ သုကပူၤဖျဲး, အခီပညီန့ၣ် တၢ်ဃံးတၢ်စ့ၤတၢ်နးတၢ်ဖှီၣ်တၢ်လီၤပျံၤလီၤဖုးတဖၣ်ကသိၣ်လိသု ဒ်သိးဒီးသုအိၣ်မူကသ့အဂီၢ်န့ၣ်လီၤ. ဒ်သိးဒီး ယကဟ့ၣ်တၢ်အဒိ လၢထံကျါ ဒ်သိးဒီး Amazon ထံကျိပူၤအိၣ်ဒီး piranha ညၣ်တခါ, နီၢ်ကီၢ် Amazon ထံကျိန့ၣ် ညၣ်အိၣ်အမျိုးလၢအကယၤလၢအကထိ, အဃိသတးဒီး piranha တဒူၣ်မ့ၢ်ညၣ်လၢအလီၤပျံၤလီၤဖုး, ပှၤလၢလဲၤမၤဘူးဒီးနအီၣ်ဝဲဒၣ်လၢာ်ကၠီလီၤ. ဘၣ်ဆၣ်သနာ်က့ ညၣ်ဒီးတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်အိၣ်ဝဲဒၣ်သ့, အိၣ်ဝဲဒၣ်တပူၤဃီဒီး piranha သ့ ခီဖျိလၢအသုဝဲသ့ၣ်တဖၣ်န့ၣ် သ့သ့ၣ်ညါဝဲဒၣ်လံ piranha န့ၣ် ကမၤအသုဝဲသ့ၣ်တဖၣ်ဒ်လဲၣ်, အသုဝဲသ့ၣ်တဖၣ်န့ၣ် ကဘၣ်ပလဲၤသးဒ်လဲၣ်. အဃိသတးဒီးန့ၣ် တၢ်ကီတၢ်ခဲဒ်အံၤသ့ၣ်တဖၣ် ကသိၣ်လိကလုာ်ဒူၣ်သ့ၣ်တဖၣ် ဒ်သိးဒီးကအိၣ်မူဝဲဒၣ် သ့သ့ဘၣ်ဘၣ်လၢတၢ်လီၤပျံၤလီၤဖုး လီၤပျံၤလီၤဖုးဒ်အံၤအဆၢကတီၢ်ခါန့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ်လၢတနၤညါအံၤ ယဟံးန့ၢ် ဒီးယဟဲက့ၤကတိၤကျိာ်ထံန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.